နၤလၢအဂ့ၤ, နၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်တနၤညါအံၤ ယဟံးန့ၢ်တၢ်ကွဲးတခါလၢ page အမံၤလၢ Prisoner အပူၤ, အဝဲကွဲးလီၤဝဲဒၣ်လၢအပူၤကွံာ် 3 သီလံ. တၢ်ဂ့ၢ်တၢ်ကျိၤတခါအံၤန့ၣ် အဝဲကွဲးဝဲဒၣ်ဘၣ်ဃးဒီး Spain အ coach တဂၤအံၤ အတၢ်စူၢ်တၢ်နာ် ဒီးတၢ်ဂ့ၢ်တခါအံၤန့ၣ် ယထံၣ်လၢအပူၤကွံာ် 3 သီလံ, ဘၣ်ဆၣ်ယတတဲဂုာ်အဝဲပှၤကွၢ်တၢ်ဖိသ့ၣ်တဖၣ်တဘျီဃီဘၣ်. ယကပာ်တဲဂုာ်တံၤသကိးသ့ၣ်တဖၣ်လၢ World Cup တၢ်ဂဲၤလိာ်ကွဲ World Cup တဘျီညါအံၤဝံၤန့ၣ်လီၤ. ဒီးယကကွၢ်စ့ၢ်ကီး Spain အ head coach တဂၤအံၤ အတၢ်စံးတၢ်ကတိၤ အတၢ်ပာ်ဂံၢ်ပာ်ဘါလၢယွၤန့ၣ် ကဟ့ၣ်အီၤတၢ်မၤနၢၤ လၢတၢ်ဂဲၤလိာ်ကွဲ ဟီၣ်ခိၣ်ဒီဖျၢၣ်အဖျၢၣ်ထူလၢတၢ်တနံၣ်ညါအံၤက့ဧါ. အဝဲန့ၣ် ယတိာ်ပာ်လၢယကတဲဂုာ်တံၤသကိး လၢအဝဲတၢ်လိာ်ကွဲတဘျီညါအံၤဝံၤ, အခီပညီန့ၣ်ဒီး ကကအံၤ တၢ်ဂဲၤလိာ်ကွဲတဘျီညါအံၤ Spain မ့ၢ်တနၢၤဘၣ်ဒီး ယဆိကမိၣ်သးလၢယတတဲဂုာ်သုလၢတၢ်ဂ့ၢ်တၢ်ကျိၤတခါအံၤဘၣ်. ယကပာ်တ့ၢ်မးလၢအဝဲ head coach တဂၤ အတၢ်စူၢ်တၢ်နာ်အံၤန့ၣ်ဒီး တဒုးကဲထီၣ်အီၤ လၢတၢ်မၤနၢၤ လၢတၢ်လိာ်ကွဲဖျၢၣ်ထူတဘျီညါအံၤဘၣ်. ဘၣ်ဆၣ် ဒ်သိးဒီး Spain အ head coach တဂၤအံၤ အတၢ်ပာ်ဂံၢ်ပာ်ဘါလၢယွၤန့ၣ် အတၢ်အိၣ်ဒီးတၢ်မၤနၢၤနၤဧၢ. အဃိသတးဒီးန့ၣ်ဒုး ယတတဲဂုာ်ဘၣ်ဒုးတသ့ဘၣ်, ယကဘၣ်တဲဂုာ်သုမ့ၢ်နီၤ. တၢ်ဂ့ၢ်တၢ်ကျိၤန့ၣ် အဝဲကွဲးဝဲဒၣ်ကကအံၤ တဲဝဲဒၣ်လၢ ในโลกที่บางครั้งดูเหมือนจะลืมเลือนศรัทธาไปแล้ว ลุยส์ เดลา ฟวนเต หัวหน้าโค้ชทีมชาติสเปนได้มอบบทเรียนเรื่องความถ่อมตนจากฟุตบอลโลกให้แก่เรา တဲဝဲဒၣ်လၢမုၢ်မဆါတနံၤညါအံၤ ပှၤဟီၣ်ခိၣ်ဖိသ့ၣ်တဖၣ်န့ၣ်ဒီး အတၢ်စူၢ်တၢ်နာ်လီၤဆံးလီၤစှၤမး, ပာ်တ့ၢ်ကွံာ်အတၢ်စူၢ်တၢ်နာ် ဘၣ်ဆၣ်သနာ်က့ တဲဝဲဒၣ် Luis de la Fuente လၢအမ့ၢ်ဝဲဒၣ် Spain အ head coach တဂၤအံၤန့ၣ် အဝဲဟ့ၣ်ပှၤတၢ်သိၣ်လိ လၢပကဘၣ်အိၣ်ဒီးတၢ်ဆီၣ်လီၤသူၣ်ဆီၣ်လီၤသးလၢ World Cup တဘျီညါအံၤန့ၣ်လီၤ. หลังจากพาทีมเข้าสู่รอบชิงชนะเลิศ เขาถูกถามว่าการทำเครื่องหมายกางเขนก่อนทุกแมตช์เป็นเพียงพิธีเรียกโชค หรือความเชื่อโชคลางหรือไม่ ပှၤသံကွၢ်အဝဲဒၣ် Spain အ head coach တဂၤအံၤန့ၣ် ပှၤသံကွၢ်အီၤလၢကဲ အဝဲတချုးလၢ တၢ်ပြၢစးထီၣ်ဘၣ်န့ၣ် နီၢ်လၢ World Cup တဘျီညါအံၤ လၢအဝဲ 32 ထံအခါလံ တချုးလၢ နနုာ်လီၤလိာ်ကွဲဘၣ်န့ၣ် တချုးလၢနနုာ်လီၤ control နပျဲလၢ ground အပူၤဘၣ်န့ၣ် နကပာ်ဖျါထီၣ်ထူၣ်စုညါအတၢ်ပနီၣ်ကကအံၤထီဘိန့ၣ် မ့ၢ်နဃ့တၢ်မၤနၢၤလၢကစၢ်ယွၤ အအိၣ်တခီဧါ ကကန့ၣ်မ့ၢ်နီၤ ပှၤသံကွၢ်အီၤန့ၣ် ဝံၤဘျီန့ၣ်ဒီး အဝဲတဲဝဲဒၣ်ကကအံၤ คำตอบของเขาสะเทือนถึงจิตวิญญาณของเราทุกคน เหตุผลที่จะเชื่อในพระเจ้าไม่มีเพียงหนึ่งเดียว แต่มีเป็นพันเหตุผล หากไม่มีพระเจ้าไม่มีสิ่งใดในชีวิตที่มีความหมาย အဝဲစံးဆၢကဒါက့ၤဝဲဒၣ် ပှၤလၢအသံကွၢ်တၢ်သ့ၣ်တဖၣ် ဒီးအတၢ်စံးဆၢန့ၣ် တဲဝဲဒၣ်ပှၤဘၣ်ဒိဘၣ်ထံး ကဲထီၣ်တၢ်လီၤဆိကမိၣ်လၢပှၤအါဒံအါဂၤအသး အဂီၢ်ဒိၣ်မး အဝဲတဲဝဲဒၣ်လၢ တၢ်ဂ့ၢ်တၢ်ကျိၤလၢပကဘၣ်စူၢ်နာ်ယွၤန့ၣ် တမ့ၢ်ထဲလၢတၢ်ဂ့ၢ်ထဲတခါဧိၤ အဃိပကဘၣ်နာ်ယွၤတမ့ၢ်ဘၣ်. တၢ်ဂ့ၢ်တၢ်ကျိၤအိၣ်အမျိုးလၢအကထိလၢအကယၤညါ လၢပကဘၣ်စူၢ်ပကဘၣ်နာ်ကစၢ်ယွၤန့ၣ်လီၤ. အဃိသတးဒီးန့ၣ် တဲဝဲဒၣ် ကစၢ်ယွၤမ့ၢ်တအိၣ်ဘၣ်န့ၣ် ပတၢ်အိၣ်မူအံၤ အခီပညီတအိၣ်ဘၣ်. အဝဲန့ၣ် Luis de la Fuente တဲဖျါထီၣ်စံးဆၢက့ၤဝဲဒၣ်ကကန့ၣ် ဝံၤဘျီန့ၣ်ဒီး ပှၤကွဲးဒၣ်န့ၣ် ကွဲးက့ၤဝဲဒၣ်လၢအကတၢၢ် တဲဝဲဒၣ် ไม่ว่าวันนี้คุณกำลังเผชิญกับการต่อสู้ใด เรื่องราวนี้เตือนให้เราว่า เราไม่เคยเดินลำพัง တဲဝဲဒၣ် နတၢ်အိၣ်မူနကဘၣ်သဂၢၢ်ဒီးမနုၤလဲၣ်မနုၤလဲၣ် ဘၣ်ဆၣ်သနာ်က့ တၢ်လၢအဒုးသ့ၣ်ညါပှၤန့ၣ် ဟီၣ်ခိၣ်တဖျၢၣ်အံၤ နတဟးထဲတဂၤဘၣ်. หากเราวางใจในสวรรค์ แล้วคุณล่ะ เมื่อกำลังของคุณไม่เพียงพออีกต่อไป คุณพึ่งพาใคร အဃိသတးဒီးန့ၣ် တဲဝဲဒၣ် ပမ့ၢ်စူၢ်ပမ့ၢ်နာ်ကစၢ်ယွၤန့ၣ် မုၢ်တနံၤ ပဂံၢ်ပဘါ မ့ၢ်တလၢမ့ၢ်တပှဲၤဘၣ်န့ၣ် ပကသန့ၤထီၣ်သးလၢမတၤလဲၣ်. အဃိသတးဒီးအဝဲန့ၣ် တၢ်ကွဲးန့ၣ် အဝဲကွဲးဝဲဒၣ်တုၤဖဲန့ၣ်လီၤ. ဒီးဒ်သိးဒီးတၢ်ဂ့ၢ်တၢ်ကျိၤတခါအံၤ အတယၢၢ်ကဃၢထီၣ်အဂီၢ်န့ၣ် ယဟးဃုကွၢ်က့ၤနၤ, မ့ၢ်အဝဲဒၣ် ဒ်သိးဒီး Prisoner page တခါအံၤ post လီၤဝဲဒၣ်န့ၣ် မ့ၢ်အမ့ၢ်တၢ်မ့ၢ်တၢ်တီ မ့ၢ်အမ့ၢ်တၢ်နီၢ်ကီၢ်ဧါ, ယဃုအါထီၣ်ကွၢ်လၢအဝဲ Google အပူၤ ဒီးယထံၣ်စဲဃဲၤနၤ အဝဲ Luis de la Fuente အတၢ်ကတိၤသ့ၣ်တဖၣ်န့ၣ် ဘၣ်တၢ် post လီၤဝဲဒၣ်လၢ Instagram ဒီဒူၣ်ဒီထၢညါ အဝဲကတိၤစ့ၢ်ကီးဝဲဒၣ်တဲဝဲဒၣ် အတၢ်ယူးယီၣ်ပာ်ကဲအတၢ်ပျံၤယွၤအံၤန့ၣ် တၢ်ဃ့ဘါထုကဖၣ်န့ၣ် တမ့ၢ်လၢသးနုာ်လီၤ control သးပှၤလိာ်ကွဲဖိသ့ၣ်တဖၣ်လၢ ground ပူၤန့ၣ် သးဃ့ဘါထုကဖၣ်လၢသးကအိၣ်ဒီးတၢ်မၤနၢၤတမ့ၢ်ဘၣ်. သးဃ့ဘါထုကဖၣ်လၢကိး game ဒဲးန့ၣ် မ် game သ့ၣ်တဖၣ် ကဟဲထီၣ်လၢအဂ့ၤအဝါ, တမ့ၢ်လၢသးကဃ့ဘါထုကဖၣ်လၢပှၤလၢသးဂဲၤဒီးအီၤသ့ၣ်တဖၣ်ကဘၣ်ဆိယွၤဧၢ မၤစၢၤယၤ ယကဘၣ်မၤနၢၤပှၤသ့ၣ်တဖၣ်န့ၣ် တမ့ၢ်ကန့ၣ်ဘၣ်. တဲဝဲဒၣ်ကိးဘျီဒဲးလၢ game အံၤန့ၣ် ကဟဲထီၣ်လၢအဂ့ၤကတၢၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် head coach တဂၤအံၤ အတၢ်စံးတၢ်ကတိၤန့ၣ်လီၤ. အဃိသတးဒီးန့ၣ် ဒ်သိးဒီးယတဲန့ၣ်လီၤ. ယတတဲဂုာ်တံၤသကိးသ့ၣ်တဖၣ်တထံၣ်ဃီဘၣ်, ယဆိကမိၣ်သးကဲ coach တဂၤအံၤအတၢ်ကတိၤ ဒီးအတၢ်ပာ်ဒိၣ်ယွၤ အတၢ်ယူးယီၣ်ပာ်ကဲကစၢ်ယွၤ ဒီးအဝဲထူၣ်စုညါအတၢ်ပနီၣ်အံၤန့ၣ် ကဟ့ၣ်အီၤတၢ်မၤနၢၤယဲဧါ, ယအိၣ်ခိးကွၢ်, ယအိၣ်ခိးကွၢ်ခဲခဲလီၤ. လၢယသးပူၤန့ၣ်ဒုး ယဆံးအခူသူၣ်ယံၤနၤ, တၢ်မတၤယတဲဖျါတဘူၣ်ဘၣ်, ယဆံးအခူသူၣ်ခဲခဲလီၤ. ပှၤတဂၤအံၤဒုး အပာ်ဒိၣ်ကစၢ်ယွၤ, အယူးယီၣ်ကစၢ်ယွၤကါအံၤဒုး ယနာ်မ့ၢ်နီၤ, ယနာ်လၢဘၣ်ဒီး ကစၢ်ယွၤမ့ၢ်သးကညီၤဒုး ကမၤစၢၤအီၤ အဝဲကနၢၤတၢ်, ဒီးအနၢၤတၢ်တပှၢ်ကတၢၢ်နၤ. အဃိသတးဒီးန့ၣ်ဒီး ခီဖျိလၢတၢ်ဂ့ၢ်တၢ်ကျိၤတခါ ဒ်သိးယတဲသနီၤနီၤ ယဖးဘၣ်လၢသၢသီလံ, ဖဲ ပှၤဂဲၤဖဲမနၤလီၤမ့ၢ်ယၤ ခီဖျိလၢယဖးဘၣ်လၢသၢသီလံန့ၣ် အိၣ်ပာ်စၢၤလံသးပူၤဃဲလီၤ. ယကခိးကွၢ်ကွၢ် မ့ၢ်ပှၤဝဲအံၤမ့ၢ်အတၢ်ကနၢၤယဲဧါ, အမ့ၢ်နၢၤန့ၣ်ဒုး ယတဲလီၤယဲသ့မး, အမ့ၢ်တနၢၤဘၣ်ဒီး ယဆိကမိၣ်သး ယတတဲဂုာ်သုလၢတၢ်ဂ့ၢ်တၢ်ကျိၤတခါယံဘၣ်, ယကပာ်တ့ၢ်မးလၢ okay, ကစၢ်ယွၤတဒုးနၢၤအီၤဘၣ် ကကန့ၣ်န့ၣ် ဘၣ်ဒီးအတီၤပူၤ အဝဲနၢၤကဒီးဃဲကဒီး, အဃိန့ၣ်ဒီး ပကတဲတ့ၢ်မးလၢ ကစၢ်ယွၤတၢ်ဆိၣ်ဂ့ၤဆိၣ်ဝါလၢအဂီၢ်လီၤ. ဘၣ်မနုၤအဃိသတးလဲၣ် အဝဲအပှၤဖိသ့ၣ်တဖၣ်န့ၣ် အဝဲတဲပၠးက့ၤဝဲဒၣ်အဂ့ၢ်တဂၤတဂၤတဂၤန့ၣ်, တဂၤတၢ်တဂၤန့ၣ် ကန့ၣ် တၢ်တဂၤန့ၣ် ကန့ၣ် ခီပညီန့ၣ် အဲၣ်ဒိးစံးဝဲဒၣ်လၢ အဝဲပှၤလၢအလိာ်ကွဲလၢအ Spain အကျါကိးနီၢ်ဂၤဒဲးန့ၣ် တဘၣ်မ့ၢ်ပှၤလၢအပာ်ဒိၣ်ပာ်ထီသး ဟဲ ခီဖျိလၢယဃိ, ခီဖျိအံၤဃိ ခီဖျိတမ့ၢ်ဘၣ်, တဘၣ်မ့ၢ်ကကန့ၣ်ဘၣ်, တဲဝဲဒၣ်ကိးနီၢ်ဂၤဒဲး ကဘၣ်ထဲသိးတုၤသိးကိးဂၤဒဲးပြးလီၤ. တဲဝဲဒၣ် အပှၤလိာ်ကွဲဖိတနီၤနီၤအိၣ်လၢ အဝဲဒၣ်လၢန့ၣ်တ team လၢန့ၣ်တ team လၢန့ၣ်တ team တနီၤနီၤအ team န့ၣ် တမ့ၢ် team လၢအမံၤဒိၣ်သၣ်ဒိၣ်ဘၣ်, တနီၤနီၤန့ၣ် ကလီၤတဲာ်လီၤ ကက့ၤဘၣ်လၢ division 1 division 2 ကကန့ၣ် အပတီၢ်အိၣ်တုၤလၢန့ၣ်ညါ တဲဝဲဒၣ်. အဃိသတးဒီးန့ၣ်ဒီး ခီဖျိလၢအဝဲ အတၢ်ဂုာ်ကျဲးစၢးမ့ၢ်နီၤ ရိဖှိၣ်ထီၣ်ဝဲဒၣ်အ team ကရၢကရိထီၣ်ဝဲဒၣ်န့ၣ်ဒီး အိၣ်ဒီးတၢ်မၤနၢၤ ဒီးပှၤပတြၢၤအီၤက့ၤ တဲဝဲဒၣ်လၢ အပှၤလိာ်ကွဲဖိသ့ၣ်တဖၣ်န့ၣ် ယူးယီၣ်ပာ်ကဲအီၤဂ့ၤမး တဲဝဲဒၣ်ပှၤတဂၤအံၤန့ၣ်. Okay ထီတစဲးဖိဝံသးစူၤ အနီၢ်ကီၢ်တၢ်ဂ့ၢ်န့ၣ် ကွဲးဝဲဒၣ်ဖုးလဲၣ်, ယတဲစ့ၢ်ထီၣ်ဘျီထီတစဲးဖိ, ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.